ကဲ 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 ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် ပုၢ်ဒ့မုၣ်ပုၢ်ဒ့ခွါ မိၢ်ပၢ်သရၣ်သမါခိၣ်နၢ် ဒီးပှၤလၢညါပှၤန့ၣ်ပှၤ ပှၤလၢညါကၢ်န့ၣ်ပှၤ ပှၤလၢဟ့ၣ်ဂံၢ်ဘါယၤလၢတၢ်ကစီၣ်သမူသကိးသ့ၣ်တဖၣ် တၢ်ဘျုးဒိၣ်မးလီၤ. တနံၤညါအံၤ အဲၣ်ဒိးအဝဲ တဲနၢ်ဟူက့ၤသုတၢ်ကစီၣ်တခါ နတၢ်ကစီၣ်တခါန့ၣ် ဟးထီၣ်လၢမဟါလံမ့ၢ်နီၤ, လၢ VOA အပူၤဒီးဟးထီၣ်ကလီၤ လၢ ခေတ်သစ် Media အပူၤဒီးဟးထီၣ်ကလီၤ, ဒီးပကတဲဝံၤ ဒီးပကသူသးက့ၤအီၤဒီး ပှၤကညီ context လၢအဘၣ်ထွဲဒီးပပှၤကညီဝဲန့ၣ် ပကဆဲးကွၢ်ဆၢၣ်မဲာ်တၢ်မနုၤလဲၣ် ဒီးတၢ်ကမၤသးဒီးပှၤဒ်လဲၣ်, ဒီးမ့ၢ်တၢ်လၢလီၤဘၣ်ယိၣ်, ဒီးမ့ၢ်တၢ်လၢ ပကတဲလဲၣ်န့ၣ် ပကဘၣ် တၢ်တာ်တၢ်ဖးဒိၣ်တခါလၢ ကညီဒီကလုာ်စၢဖှိၣ်မ့ၢ်ဂ့ၤ, လၢ KNLA မ့ၢ်ဂ့ၤ, လၢ PDF အဂီၢ်မ့ၢ်ဂ့ၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တမ့ၢ်ဒၣ် case လၢအဆံးဘၣ်မ့ၢ်နီၤ, မ့ၢ်ဒၣ် case ဖးဒိၣ်လၢ ပှၤပၢၢ်ဆၢတၢ်ဖိအဂီၢ်ခဲလၢာ်လီၤ. တၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးတဲထွဲက့ၤဟီန့ၣ် ဖဲတၢ်မဟါတနံၤန့ၣ် တၢ်ကစီၣ်န့ၣ် ဟးထီၣ်ဝဲဒၣ်လၢ အဝဲခီဖျိလၢ အဝဲန့ၣ်ပကတဲလဲၣ် မဟာမိတ်သၢဖွဲ့, အဝဲ ပှၤဒီသူၣ်ဒီမှံၤသၢဖုန့ၣ် အဝဲပာ်ဖှိၣ်ထီၣ်လိာ်အသး ဒီးဒုးအိၣ်ထီၣ်ဝဲဒၣ် အဝဲန့ၣ် 1027 ဝါအိၣ် 2-7 အတၢ်ဒုးတၢ်ယၤ operation အတၢ်ရဲၣ်တၢ်ကျဲၤဝဲန့ၣ် ပကတဲတၢ်မၤနၢၤန့ၣ် လဲၤဝဲဒၣ်တဆီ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 , ဘၣ်ဆၣ်ဒီး ဖဲမဟါတနံၤန့ၣ် အဝဲ ပထံၣ်ဘၣ်လၢခီပညီန့ၣ် ကမၤဝဲဒၣ် ပခးယါဆဲးဒီး အဝဲပယီၤမ့ၢ်နီၤ ကမၤဝဲဒၣ်ဒီး မ့ၢ်အီၤလဲၣ် စီၤမ့ထိစ့ၢ်ကီး တဲလီၤစ့ၢ်ကီးဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ဘၣ်မနုၤဃိလၢ ပယီၤ ပကတဲလဲၣ်န့ၣ် အဝဲညီနီၢ်သၢဖွဲ့န့ၣ် ဘၣ်မနုၤဃိလၢကမၤဝဲဒၣ် တၢ်ပတုာ်တၢ်ခးဒီးပယီၤလဲၣ်ဒီး ပမ့ၢ်တဲတၢ်ကတိၤလၢလၢာ်ခဲလၢာ်န့ၣ် MNDAA တၢ်လီၢ်မ့ၢ်ဂ့ၤ TNLA တၢ်လီၢ်မ့ၢ်ဂ့ၤန့ၣ် ကဲဝ့ၢ်န့ၣ်ခဲလၢာ်န့ၣ် မၤန့ၢ်ဝဲဒၣ် ပကတဲလဲၣ် 17 ဖျၢၣ် ပှၤကွဲးလၢတၢ်ကစီၣ်အပူၤန့ၣ် ဒ်န့ၣ် ဒီးတၢ်လီၢ်လၢပယီၤသုးအိၣ်တၢ်လီၢ်န့ၣ် အတီ 500 ဘျဲၣ်လံန့ၣ်မ့ၢ်နီၤ. အဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီ လၢပယီၤမီၤစိရိၤအဂီၢ်သ့ၣ်တဖၣ် ပယီၤဒ်တမ့ၢ်ပယီၤခဲလၢာ်အမ့ၢ် ပယီၤလၢမ့ၢ်အီၤလဲၣ်အကရူၢ်ကရၢန့ၣ် အဂီၢ်အဃိသတးန့ၣ် ဃ့ဝဲဒၣ် အပခးယါဆဲးန့ၣ်လီၤ. ဒီးပထံၣ်ဘၣ်လၢပခးယါဆဲးအံၤန့ၣ် မ့မ့ၢ်ထဲပယီၤအတၢ် ဘိးဘၣ်သ့ၣ်ညါ ခီပညီန့ၣ် အတၢ်ဃ့ဟီန့ၣ် ပထံၣ်ဘၣ်လၢညီနီၢ်သၢဖွဲ့န့ၣ် တမၤဝဲဘၣ်. ဘၣ်ဆၣ်ဒီး တၢ်လၢ ခီဖျိလၢတရိနုာ်လီၤဝဲဒၣ်လၢတၢ်ကဆိၣ်, တရိနုာ်လီၤဝဲဒၣ်တၢ်ကဆိၣ် ဒီးဖဲလဲၤထံၣ်လိာ်သးလၢခိၣ်မံနုာ် အဝဲန့ၣ်ကမၤဝဲဒၣ် ပကတဲလဲၣ် တၢ်ပတုာ်တၢ်ခးန့ၣ်လီၤ. ဒီးလၢတၢ်ပတုာ်တၢ်ခးန့ၣ် ပထံၣ်ဘၣ်လၢ ပှၤတနီၤနီၤကွဲးဝဲဒၣ်ဟီန့ၣ် ပတုာ်တၢ်ခးန့ၣ် ကမ့ၢ်ဒၣ်ထဲအဝဲန့ၣ် ရှမ်းပြည်မြောက်ပိုင်း ရှမ်းပြည်မြောက်ပိုင်းဖဲန့ၣ်တခါလီၤ. မ့မ့ၢ်လၢရၢၢ်ခၢၣ်တၢ်မနုၤဟီန့ၣ် ပကယါတဘၣ်ဘၣ်မ့ၢ်နီၤ. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် လၢတရိအတၢ်ဂဲၤလိာ်ဒ်အဃိသတးန့ၣ်န့ၣ် ပမ့ၢ်ကွၢ်ထံက့ၤန့ၣ် ကလုာ်ဒူၣ်လၢထးကပၤ ဒီးအဝဲပယီၤမီၤစိရိၤဟီန့ၣ် အိၣ်ဒၣ်တၢ်လီၢ်ခံန့ၣ် တရိခံပာ်လၢာ်လီၤ. ဒီးဘၣ်သ့ၣ်သ့ၣ်လၢ အဝဲသ့ၣ်တဖၣ်ဒ်သိး MNDAA မ့ၢ်ဂ့ၤ AA မ့ၢ်ဂ့ၤ TNLA မ့ၢ်ဂ့ၤ တအါပလီၢ်မ့ၢ်ဂ့ၤ တၢ်ဒိၣ်န့ၢ်ဟီ ပကတဲတရိကအိၣ်လၢလီၢ်ခံလီၤ. ပကတဲလၢ ဒ်သိးတၢ်တိစၢၤမၤစၢၤ ဒ်သိးလၢတၢ်ပီးတၢ်လီ တၢ်စုကဝဲၤသ့ၣ်တဖၣ်ဒီး တရိကမၤစၢၤအီၤလီၤ. ဘၣ်သ့ၣ်သ့ၣ် မ့ၢ်ဧါတမ့ၢ်ဧါဒီး တၢ်ကစီၣ်တဟးထီၣ်လီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့န့ၣ် ပှၤအိၣ်လၢလီၢ်ခံအိၣ် အဃိသတးန့ၣ် အဝဲမၤမၤမၤဝဲဘျီန့ၣ် တၢ်လၢအယိာ်မ့ၢ်လၢာ် ဒီး ပမ့ၢ်ကွၢ်ထံက့ၤန့ၣ် အဝဲ ဝ့ၢ်လၢအဃ့ဝဲ ဝ့ၢ်လၢအပၢတ့ၢ်ဝဲ အထူဒံၣ်သးသ့ၣ်တဖၣ်န့ၣ် အတၢ်န့ၢ်က့ၤလၢာ်ခဲလၢာ်ဃၣ်ဃၣ်. အဃိသတးန့ၣ် ထိဝဲဒၣ်ပခးယါဆဲးန့ၣ် အတၢ်လၢအဂီၢ်န့ၣ် အတၢ်ကဲဘျုးလီၤ. နာ်က့မ့ၢ်ကွၢ်လၢထံဒီဘ့ၣ်ကီၢ်ဒီဘ့ၣ်အဂီၢ်ဟီန့ၣ် အဝဲန့ၣ်န့ၣ် ဒီး ခီပညီတ balance ခီပညီန့ၣ် အကနၣ်က့ၤလၢပှၤလၢအမၤသကိးတၢ်သ့ၣ်တဖၣ်မ့ၢ်နီၤ. ဘၣ်ဆၣ်ဒီး ဒ်သိးအဝဲန့ၣ်န့ၣ် ပှၤဃုထၢဝဲဒၣ် နိုင်ငံရေးလေ့လာသူမဟာတဂၤန့ၣ် တဲဒၣ်လၢ ခီဖျိလၢအဝဲန့ၣ်န့ၣ် ဝါအိၣ် server ဝါအိၣ် 2-7 အတၢ်ဒုးတၢ်ယၤန့ၣ် မ့ၢ်ကွၢ်က့ၤလၢ PDF မ့ၢ်ဂ့ၤ တၢ်မနုၤ ထံဖိကီၢ်ဖိသ့ၣ်တဖၣ်န့ၣ် အသးဆူၣ်ထီၣ်မး. ဘၣ်ဆၣ်သနာ်က့န့ၣ် လၢအတၢ်မၤဝဲဒၣ်ပခးယါဆဲးဝဲန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်န့ၣ်လီၤ. ဒီးပမ့ၢ်ကွၢ်ထံက့ၤ တရိအတၢ်ဂဲၤလိာ်ကွဲဒ်အံၤဟီန့ၣ် ခီဖျိလၢအဝဲန့ၣ်ကဟ့ၣ်လီၤ divide and rule ခီဖျိလၢတၢ်ဒုးတၢ်ယၤဝဲန့ၣ်န့ၣ် မ့ၢ်အိၣ်ဘၣ်ဖုးဝဲလၢလီၢ်ခံန့ၣ် တပၤန့ၣ်တလိၣ်ဘၣ်. ပယီၤဧၢ နတဘၣ်ဒုးဝဲဒၣ် ရခၢၣ်လၢၤဘၣ်, ပယီၤဧၢ နတဘၣ်ဒုးဝဲဒၣ်တအီပလီၢ်လၢၤဘၣ်, ပယီၤဧၢ နတဘၣ်ဒုးလၢကဆံးလၢၤဘၣ်, ပယီၤဧၢ နတဘၣ်ဒုးလၢအဝဲန့ၣ်န့ၣ် ပကတဲလၢ ဒ်သိး အဝဲန့ၣ် ခီပညီန့ၣ် ပကတဲအဝဲဒ်သိး ပကတဲလၢအဝဲဒ်သိး တၢ်ခါန့ၣ်ဘၣ်မ့ၢ်နီၤ, အဝဲဒ်သိးလၢ MNDAA လၢၤဘၣ်. နာ်က့ပှၤဒိၣ်န့ၣ် ပဖီၣ်အပျံၤန့ၢ်လံ, သုန့ၣ်ပဖီၣ်သုပျံၤန့ၢ်လံ. အဃိသတးန့ၣ်န့ၣ် သုကဘၣ်ပၢဒီးသုကဘၣ်အိၣ်က့ၤဂၤကွဲဂၤကွဲတခါ, အဝဲန့ၣ်ဆိကမိၣ်သးတၢ်ရဲၣ်တၢ်ကျဲၤန့ၣ် ကဘၣ်အိၣ်ဒ်န့ၣ်. ဘၣ်မနုၤလဲၣ်န့ၣ် အဝဲန့ၣ် MNDAA နာ်က့န့ၣ် တၢ်စုကဝဲၤန့ၣ် ဘၣ်သ့ၣ်ခဲလၢာ်တရိး, TNLA နာ်က့ဘၣ်သ့ၣ်တၢ်စုကဝဲၤန့ၣ်ခဲလၢာ်တရိး, ဒီး AA နာ်က့စ့ၢ်ကီးန့ၣ် ဘၣ်သ့ၣ်ခဲလၢာ်တရိးန့ၣ် ပတဲသ့လီၤ. ဘၣ်ဆၣ်ဒီး လၢတၢ်ဂ့ၢ်ဒ်အံၤအဃိသတးန့ၣ်န့ၣ် ပဝဲပှၤကညီကလုာ်လၢအအိၣ်လၢ Northern အဝဲန့ၣ် Southern အိၣ်ဝဲဒၣ်လၢ Southern ဖဲအံၤန့ၣ် ကဲထီၣ်ဒၣ်တၢ်လီၤဘၣ်ယိၣ်ဖးဒိၣ်, မ့ၢ်တုၤလၢအမၤဝဲဒၣ် ceasefire ဒီး ကလုာ်ဒိၣ်လံန့ၣ် အမ့မ့ၢ်အမၤ ceasefire ဒီး အဝဲန့ၣ် ပကတဲလဲၣ် Northern အလါလံန့ၣ် လၢ Southern လံပၤန့ၣ် ဒ်သိးအဝဲန့ၣ်န့ၣ် ပကတဲလၢကရံၣ်နံၤမ့ၢ်ဂ့ၤ လီၤဆီဒၣ်တၢ်ထံဆၢကီၢ်ဆၢဖဲအံၤဒီးအိၣ်ဒၣ် KNU, KNLA ဒီးပှၤဖီၣ်တၢ်စုကဝဲၤ ကရူၢ်ကရၢလၢအဂုၤအဂၤလီၤ. ဘၣ်ဆၣ်န့ၣ်ဒီးကဲထီၣ်ဝဲဒၣ် တၢ်ဘၣ်ယိၣ်ဘၣ်ဘီဖးဒိၣ်တခါလၢ အဝဲန့ၣ်န့ၣ် ခီပညီန့ၣ် အဝဲ တၢ်ဘၣ်ယိၣ်ဖးဒိၣ်မ့ၢ်နီၤ, တုၤလၢအဝဲမ့ၢ်ထိဒၣ် လက်မှတ်လံဘျီန့ၣ် ဘၣ်သ့ၣ်ညါလၢအဝဲန့ၣ်န့ၣ် ပယီၤသ့ၣ်တဖၣ်န့ၣ် ဒ်သိးလၢပှၤကညီဟီၣ်ကဝီၤသ့ၣ်တဖၣ်န့ၣ် ကထီၣ်လဲကိးလီၤန့ၣ် ပတဲသ့လီၤ. အကထီၣ်လဲကိးလီၤန့ၣ် ပတဲသ့လီၤ. အဃိသတးန့ၣ်န့ၣ် မ့မ့ၢ်လၢကလုာ်ဂၤလၢအပၢၢ်ဆၢတၢ်န့ၣ် ပှၤအိၣ်လၢလီၢ်ခံအိၣ်, ဒီးပှၤမၤစၢၤအိၣ်, လီၤဆီဒၣ်တၢ်ပဝဲပှၤကညီကလုာ်ဒုး ပှၤအိၣ်လၢပလီၢ်ခံန့ၣ်တအိၣ်နီတဖုဘၣ်. ဘၣ်ဆၣ်ဒီးလၢ ပှၤကမၤဒၣ် ceasefire တဘျီညါအံၤန့ၣ် မ့ၢ် ပကတဲလဲၣ် ပခိၣ်ပနၢ်သ့ၣ်တဖၣ်မ့ၢ်ကဆိကမိၣ်ဝဲဒ်လဲၣ်, ကပဲာ်ထံနီၤဖးဝဲဒ်လဲၣ်ဟီဒုးအိၣ်ဒၣ်လၢမိၢ်ပၢ်သ့ၣ်တဖၣ်စုပူၤလီၤ. ပကယါတဘၣ်ဘၣ်အိၣ်ဒၣ်လၢ ဝဲပတဲနၢ်ဟူထံဖိကီၢ်ဖိဒ်န့ၣ်, ဒီးတကးဒံးဘၣ်န့ၣ် နမ့ၢ်ကွၢ် ပမ့ၢ်ကွၢ်ထံက့ၤလၢညါ ဖဲအ့စ့းတၢ်ဒုးအစိၤန့ၣ် အိၣ်တ့ၢ်ဝဲဒၣ်ခိၣ်နမဲာ်န့ၣ် ခီဖျိလၢ India တၢ်ဆီၣ်ထွဲမၤစၢၤ တၢ်ဘိးဘၣ်ရၤလီၤဝဲဒၣ်လၢခီပညီန့ၣ် India အသရၣ်တဂၤ လၢခီပညီန့ၣ် မ့ၢ်ဝဲဒၣ် ပှၤကညီသုး လဲၤထံၣ်လိာ်အသးဒီးပယီၤ ဒီးလီၢ်ခံန့ၣ် ပယီၤအဂံၢ်အဘါအိၣ်ထီၣ်က့ၤဒီး အဝဲန့ၣ်န့ၣ် လဲၤနုာ်လီၤဒုးဖျိဝဲဒၣ်ပှၤကညီတဆီတဆီ အဃိသတးန့ၣ် ပကတဲလၢညီနီၤဖဲနာ်က့န့ၣ် တၢ်ဘၣ်ယိၣ်ဒံးဘၣ်န့ၣ်အိၣ်စ့ၢ်ကီး, ဒီးဒ်လဲၣ်ဒ်လဲၣ်ဂ့ၤန့ၣ် လၢတၢ်ဂ့ၢ်တခါအံၤအဃိသတးန့ၣ် မ့ၢ်ဝဲဒၣ် case ဖးဒိၣ်လၢကလုာ်ဒူၣ်ခဲလၢာ်အဂီၢ်, ဒီးလၢအဝဲန့ၣ်န့ၣ် ကလုာ်ဒူၣ်ခဲလၢာ်အဂီၢ် တကးဒံးဘၣ်လၢပှၤပၢၢ်ဆၢတၢ်ဖိခဲလၢာ်အဂီၢ်, ဒီးလၢပယီၤလၢအပၢၢ်ဆၢတၢ်ဒၣ်လဲာ်အဂီၢ်န့ၣ် ကဲထီၣ်ဝဲဒၣ် တၢ်ဆိကမိၣ်ဆိကမးဖးဒိၣ်န့ၣ်လီၤ. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်လၢပအဲၣ်ဒိးတဲဟီန့ၣ် တနီၤနီၤဟီန့ၣ် ယထံၣ်လၢပှၤသိသးတနီၤနီၤဟီန့ၣ် NUG န့ၣ်မ့ၢ်ဝဲဒၣ် အခီပညီန့ၣ် ကြၢးပၢဝဲဒၣ် ခီပညီန့ၣ် ကြၢးပၢဝဲဒၣ် ပကတဲကလုာ်ဒူၣ်ဖိခဲလၢာ်လၢအဖီၣ်တၢ်စုကဝဲၤလီၤ. ဘၣ်ဆၣ်ဒီးတၢ်ဂ့ၢ်ဝဲအံၤန့ၣ် အဖျါရှဲရှဲဆှံဆှံ လၢဒ်သိး Northern, Southern, Northern Alliance ညီနောင်မဟာမိတ် သိဖဲန့ၣ် အပၢဝဲတန့ၢ်ဘၣ်, အတီခိၣ်ရိၣ်မဲတန့ၢ်ဘၣ်, ဒီးတုၤဒၣ်လဲာ်လၢ ပယီၤ အပှၤပၢၢ်ဆၢတၢ်ဖိတနီၤဒ်သိးအဝဲန့ၣ်န့ၣ် ဘိၣ်နဂါသ့ၣ်မတၤသ့ၣ်န့ၣ် NUG ပၢအီၤတန့ၢ်ဘၣ်. ဘၣ်မနုၤလဲၣ်န့ၣ် ပှၤမၤတၢ်လဲၤကိးလံ NUG ကဟံးန့ၢ်ဝဲအမျး, ဒီးကဟံးန့ၢ်ဝဲ ပကတဲလဲၣ် ကဟံးန့ၢ်ဝဲ ဒီးကဟံးဝဲအမျးဟီဒီး ဘၣ်သ့ၣ်သ့ၣ်လၢပှၤပၢၢ်ဆၢတၢ်ဖိတနီၤနီၤနာ်က့န့ၣ် တတူၢ်လိာ်ဘၣ်. ဘၣ်ဆၣ်ဒီးပှၤတနီၤနီၤန့ၣ် အဲၣ်ဒိးကျဲးစၢးမၤသကိးတၢ်ဒီး NUG ကိးလီၤသးလၢထံကီၢ်ဒီဘ့ၣ်အပဒိၣ်လီၤ. ဘၣ်ဆၣ်ဒီးနကိးလီၤဒ်လဲၣ်လီၤက့ၤလၢ ပကတဲ locality, locally ပကတဲလၢ locally လၢနီၢ်ကီၢ် ground ပူၤတခီန့ၣ် field ဟီန့ၣ် နဒိၣ်စိမ့ၢ်တန့ၢ်ဒီး နတီခိၣ်ရိၣ်မဲမ့ၢ်တန့ၢ်န့ၣ် အကကဲအီၤတၢ်ဂ့ၢ်ကီလီၤန့ၣ် ပတဲသ့လီၤ. ဒီး ခဲအံၤန့ၣ် ကိးလီၤသးဒ်န့ၣ် ဘၣ်ဆၣ်နာ်န့ၣ်န့ၣ် တၢ်ဖံးတၢ်မၤလၢအမၤဝဲန့ၣ် ကဲထီၣ်ဒ်လဲၣ် တကဲထီၣ်ဒ်လဲၣ်န့ၣ် ယထံၣ်ဘၣ်လၢ PDF တနီၤနီၤန့ၣ် တၢ်ကီတၢ်ခဲအိၣ်ဒီး NUG န့ၣ်အိၣ်ကီလီၤ. ဒီးပှၤဖီၣ်တၢ်စုကဝဲၤန့ၣ်န့ၣ် တနီၤနီၤန့ၣ်အိၣ်ကီလီၤ. ဒီး NUG ခီန့ၣ် အတၢ်ထံၣ်အီၤန့ၣ် ထံၣ်ဝဲဒၣ်လၢထံကီၢ်ဒီဘ့ၣ်လီၤ. ဘၣ်ဆၣ်ဒီး နထံကီၢ်ဒီဘ့ၣ်ဒၣ်လဲာ် နဟီၣ်ကဝီၤခဲအံၤန့ၣ် န liberate တဲဟီၣ်ကဝီၤန့ၣ် တအိၣ်နီတမံၤဘၣ်, အိၣ်ဒၣ်လၢနဆၢၣ်သၢကလုာ်ဒူၣ်လီၤ. ဘၣ်ဆၣ်ဒီး ယထံၣ်ဘၣ်လၢအပကတဲလဲၣ် တဘျီတခီၣ်န့ၣ် ပကတဲ trash ခီပညီ ဘၣ်ဂံာ်ဂူာ်လိာ်သး conflict န့ၣ်အိၣ်မး လၢကလုာ်ဒူၣ်ဖိသ့ၣ်တဖၣ်န့ၣ် အဝဲခီဖျိလၢ နမ့ၢ်ကွၢ်ထံဂၤတၢ်ဖံးတၢ်မၤတၢ်ကွဲးတၢ်စံးတၢ်ကတိၤန့ၣ် တနီၤနီၤန့ၣ် ဟဲထီၣ်ဒၣ်ဒ် အဝဲသုးမီၤစိရိၤမၤဝဲဒၣ်လၢ unitary အသိးလီၤ. ကဟ့ၣ်ဝဲဒၣ်ကလုာ်ဒူၣ်ဖိသ့ၣ်တဖၣ် အတၢ်ခွဲးတၢ်ယာ် အတၢ်လီၢ်တၢ်ကျဲ ဒီးအတၢ်စိတၢ်ကမီၤန့ၣ် ယထံၣ်လၢအစှၤဒိၣ်မးမးနီၤ. လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်တခါလၢပကဆိကမိၣ်အီၤ ပကြၢးဆိကမိၣ်အီၤ ဒီးဒ်န့ၣ်အသိးလီၤ ပှၤကညီဖိစ့ၢ်ကီးန့ၣ် ကြၢးဆိကမိၣ်ဝဲဒၣ်တၢ်ဂ့ၢ်တၢ်ကျိၤဝဲလီၤတံၢ်လီၤဆဲး မ့ၢ်တဆိကမိၣ်ဘၣ်န့ၣ် အဝဲဖုမါၡးတဲတ့ၢ်လီၤမး ကယံာ်ညၣ်လၢကယံာ်ခါ ခီပညီန့ၣ် ပှၤကညီန့ၣ် တကျၢၤသံဘၣ်အဃိသတးန့ၣ် ဘၣ်တူၢ်ဘၣ်လီၤ. လၢတၢ်ဂ့ၢ်ဝဲန့ၣ်န့ၣ် ပှၤကညီဒ်မၤဝဲဒၣ်လဲၤလံ ခီပညီတဆီတဆီမးနီၤ ဒီးပမိၢ်ပၢ်စ့ၢ်ကီး ကျဲးစၢးဝဲလၢအဂ့ၤကတၢၢ်လီၤ. ဘၣ်ဆၣ်နာ်က့လၢတၢ်ဂ့ၢ်တခါအံၤန့ၣ် အဝဲကြၢးဆိကမိၣ် ကြၢးဆိကမိၣ်တၢ်လၢကီၢ်ဒီဘ့ၣ်အဂီၢ်ဧါ, ကြၢးဆိကမိၣ်လၢကညီဒီကလုာ်အဂီၢ်ဧါ, ဒ်အဝဲန့ၣ် မဟာမိတ်သ့ၣ်တဖၣ်ဆိကမိၣ်ဝဲဧါန့ၣ် အဝဲန့ၣ်မ့ၢ်တၢ်လၢ နဘၣ်ဆိကမိၣ်အီၤလီၤတံၢ်လီၤဆဲး. ဒီးတခါဒ်န့ၣ် တၢ်လၢ အာဏာရှင် န့ၣ် အကပျိအဂီၢ်န့ၣ် ဖးကီညါ, ဘၣ်မနုၤန့ၣ် အလီၢ်ခံန့ၣ် အိၣ်ဒီဒူၣ်ဒီထၢမး. ပမ့ၢ်တဲတၢ်ကတိၤလၢာ်လၢ ပှၤဖီၣ်တၢ်စုကဝဲၤလၢကီၢ်ပယီၤသ့ၣ်တဖၣ်မ့ၢ်ဂ့ၤ, ပှၤကညီသ့ၣ်တဖၣ်မ့ၢ်ဂ့ၤ, ခဲလၢာ်ခဲဆ့လီၤမး. ဒီးအိၣ်ဒၣ်လၢပကတဲလဲၣ် ကိးထူၣ်ကိးထး ခီပညီန့ၣ် ဆၢထၢၣ်လၢအကစီၣ် အကစၢ်ခီၣ်ဒ့လီၤ. ဘၣ်ဆၣ်ဒီး ခဲအံၤန့ၣ် အတၢ်ဒုးဒီးမင်းအောင်လှိုင်ဝဲန့ၣ်, မင်းအောင်လှိုင်န့ၣ် ပှၤလၢဒုးတၢ်ဒီးမင်းအောင်လှိုင်န့ၣ် ပှၤဒိၣ်ပှၤဘူးတၢ်ဒီးယပာ်လုၢ်ပာ်ပှ့ၤအီၤ, အဒုးတၢ်ဒီး Russia, အဒုးတၢ်ဒီး Ukraine, အဒုးတၢ်ဒီးအံၣ်စရ့လး, အဒုးတၢ်ဒီး North Korea, အဒုးတၢ်ဒီးတရူး, အဒုးတၢ်ဒီး Singapore, အဒုးတၢ်ဒီးကီၢ်တဘျုးဘ့ၣ်ညါ. ဘၣ်မနုၤလဲၣ်န့ၣ် အဝဲပယီၤလၢမင်းအောင်လှိုင်န့ၣ် အိၣ်ဒၣ် diplomacy, ခီပညီအ diplomacy လီၤတံၢ်လီၤဆဲးလၢအဆဲးကျၢထံကီၢ်ဂၤဒီးတၢ်မၤစၢၤလၢတၢ်စုကဝဲၤ, အဃိသတးန့ၣ် ကဲထီၣ်ဝဲဒၣ် တၢ်တခါလၢ အလီၤဆိကမိၣ်မးနီၤ, ကဲထီၣ်ဒၣ်တၢ်တခါလၢအလီၤဆိကမိၣ်. အဃိသတးန့ၣ်န့ၣ် တၢ်တအိၣ်ဒီးနၤတၢ်နီတမံၤဘၣ်, ပှၤတအိၣ်လၢနလီၢ်ခံနီတဖုဘၣ်. အဃိသတးန့ၣ် နကဘၣ်ဒုးပသံတၢ်ဒီးထံဒိၣ်ကီၢ်လဲၢ်အဃိသတးန့ၣ်ဒီး ယပာ်လုၢ်ပာ်ပှ့ၤအီၤ. ဘၣ်ဆၣ်နာ်က့န့ၣ် ခါဆူမဲာ်ညါန့ၣ် ပဝဲကညီဖိသ့ၣ်တဖၣ်န့ၣ် ပကသူၣ်ထီၣ်ပဘူးပတီၢ်ဂီၢ်န့ၣ် ပကြၢးဆိကမိၣ်တၢ်ဂ့ၢ်ဝဲလီၤတံၢ်လီၤဆဲး, တမ့ၢ်ထဲလၢ ခိၣ်နၢ်ကဘၣ်ဆိကမိၣ်ဝဲဘၣ်, ဒီးတမ့ၢ်ထဲလၢထံဖိကီၢ်ဖိကဘၣ်ဆိကမိၣ်ဝဲဒၣ်ဝဲဘၣ်, ဒီးမ့ၢ်ဝဲဒၣ် ပှၤကိးဂၤဒဲးအမူဒါလၢကဘၣ်ဆိကမိၣ်ဝဲဒၣ်, ပှၤကိးဂၤဒဲး တၢ်ခွဲးတၢ်ယာ်လၢကဘၣ်ဆိကမိၣ်ဝဲဒၣ်တၢ်ဝဲအံၤ, ဒီးပကဆိကမိၣ် ဒီးပကတဲသကိးအီၤ, သုတမ့ၢ်လၢပဆိကမိၣ် ဒီးပတဲဆါလိာ်ပသး, ပဆိကမိၣ် ဒီးပပာ်ဒ့ၣ်ပာ်ကမၣ်လိာ်ပသး, ပဆိကမိၣ်ဒီးပ ခီပညီန့ၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်ပသးမ့ၢ်နီၤ. မ့မ့ၢ်လၢတၢ်ပာ်ဒ့ၣ်ပာ်ကမၣ်ဒီးတၢ်ပာ်ဒ့ၣ်ပာ်ကမၣ်ပှၤဂၤ, တၢ်ပာ်ဒ့ၣ်ပာ်ကမၣ်ခိၣ်နၢ်, တၢ်ပာ်ဒ့ၣ်ပာ်ကမၣ်ထံဖိကီၢ်ဖိ, တၢ်ပာ်ကမၣ်သုးမုၢ်သံၣ်ဘိ, တၢ်ကျါန့ၣ်ပပာ်ဘၣ် ဒီးပလဲၤဘၣ် ပတဲဘၣ် အဘျဲလံ, အခီပညီတအိၣ်ဘၣ်. ထဲတမံၤန့ၣ် ကွၢ်လိာ်မ့ၢ် တဲလိာ်သးလၢတၢ်အိၣ်ဖှိၣ်, မ့ၢ်ဘၣ်ထိလိာ်သးဒီးထိလိာ်သး, မ့ၢ်ဘၣ်ဒဲလိာ်မ့ၢ်ဒီးဒဲလိာ်မ့ၢ်, ဒီးကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢပပှၤကလုာ်အဂီၢ်, အဝဲန့ၣ်မ့ၢ်တၢ်လၢ ပကဘၣ်ဆိကမိၣ်, ဒီးတကးဒံးဘၣ်န့ၣ် ပဝဲပပှၤကညီကလုာ်န့ၣ် အိၣ်လၢလီၢ်ကံမ့ၢ်ဂ့ၤ, အိၣ်လၢလီၢ်ဘိမ့ၢ်ဂ့ၤ, ထဲတမံၤ တၢ်လၢပအဲၣ်ဒိးတဲန့ၣ် စၢဖှိၣ်သကိးပတၢ်ထံၣ်, ဒီးမၤလီၤတံၢ်က့ၤပတၢ်ထံၣ်, ဒီးပာ်ဖှိၣ်ဒီးပတၢ်ထံၣ်, တမံၤဃီန့ၣ်မ့ၢ် အတသ့ဘၣ်န့ၣ်, လၢလဲပှီန့ၣ်တမံၤ, လၢကြီပှီန့ၣ်တမံၤ, လၢတၢ်အိၣ်သးနီၢ်နီၢ်ဟီန့ၣ်တမံၤ, ထဲတမံၤန့ၣ် ပဘၣ်ဃုထံၣ်လိာ်ပတၢ်ဂ့ၢ်တၢ်ဝါ, ပှၤကညီန့ၣ် တလၢတပှဲၤနီတဂၤဘၣ်. ဒ်သိးတၢ်သ့ၣ်တဖၣ်အံၤန့ၣ် ကလၢကပှဲၤအဂီၢ်န့ၣ် ကတုၤထီၣ်ထီၣ်ဘးလၢတၢ်ဃူတၢ်ဖိးအဂီၢ်, ကတုၤထီၣ်ထီၣ်ဘးလၢတၢ်မၤသကိးအဂီၢ်န့ၣ် ပမူပဒါအိၣ်ကိးဂၤဒဲးလၢပကဘၣ်တဲသကိး, ပကဘၣ်မၤသကိး, ပကဘၣ်ဃုသ့ၣ်ညါသကိး, တနီၤနီၤဘံၣ်လီၤမ့ၢ်ဒီးတဲ, မ့ၢ်တၢ်မ့ၢ်တၢ်တီအိၣ်ဖဲလဲၣ်, တနီၤနီၤဒီးဘံၣ်လီၤမ့ၢ်ဒီးမၤ, တၢ်မ့ၢ်တၢ်တီအိၣ်ဖဲလဲၣ်, တနီၤနီၤဒီး လဲၤလီၤ, မ့ၢ်သ့ၣ်ညါတသ့ၣ်ညါ လဲၤလီၤခဲလၢာ်လီၤ. အဃိသတးန့ၣ် တၢ်ကျါန့ၣ်ဒီး ပဘၣ်ဆိကမိၣ်အီၤ လီၤတံၢ်လီၤဆဲး, ဒီးပကဘၣ်ဆိကမိၣ်အီၤ သံသံမံမံ လၢပပှၤကလုာ်အတၢ်ကဲဘျုးကဲဖှိၣ်အဂီၢ်န့ၣ်လီၤ. ဒီးပှၤတနီၤနီၤန့ၣ် ခီဖျိလၢ ဒ်သိးတဘျီခါန့ၣ် ဒ်သိးကချ့ၣ်မ့ၢ်ဂ့ၤ, ဒီးကလတါမ့ၢ်ဂ့ၤ, ပှၤကျါန့ၣ်န့ၣ် ပကတဲတနီၤနီၤတဲဒၣ် ခီပညီန့ၣ် သစ္စာဖောက်ဒီးအဝဲန့ၣ် ဖုဘိၣ်မြးလီၤ. ဘၣ်ဆၣ်ဒီး မ့ၢ်ကွၢ်ထံနၤ သစ္စာဖောက်ဒီးဖုဘိၣ်မြးဒၣ်ကယၢၢ်န့ၣ် လၢအပှၤကလုာ်အဂီၢ်န့ၣ် အတၢ်ကဲဘျုးကဲဖှိၣ်အိၣ်ဒီဒူၣ်မ့ၢ်နီၤ. အဃိသတးန့ၣ် ပဘၣ်ဆိကမိၣ်အီၤလီၤတံၢ်လီၤဆဲး. ခဲအံၤန့ၣ် ပဝဲ ပှၤကညီကလုာ် တဘျီတခီၣ်န့ၣ် ပတီဒီးထီဒီးကလုာ်ဂၤဟီ, ပကစၢ်ပှၤကလုာ်န့ၣ် ပတတီဒီးအီၤ, ဒီးပတဲအၢထီပပှၤကလုာ်အီၤ, ကလုာ်ဂၤဟီဒီးပတတဲအၢလၢၤဘၣ်. အဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး ပကဘၣ်ဆိကမိၣ်လီၤတံၢ်လီၤဆဲး. ပှၤကညီန့ၣ် ချံၣ်တတီကိၣ်ဘ့ၣ် ပျၢ်တတီကိၣ်ဘ့ၣ်ဘၣ်, ပှၤသံပှၤဘၣ်ကိးဂၤဒဲးတမ့ၢ်ဘၣ်, ဒီးပှၤလၢပှၤပှဲၤကိးဂၤဒဲးတမ့ၢ်ဘၣ်. ထဲတမံၤပာ်ဖှိၣ်အီၤပတၢ်သ့တၢ်ဘၣ်, ဒ်သိးပကအိၣ်တမံၤဃီ ပကလဲၤတမံၤဃီ, အဃိသတးန့ၣ်ဒီး မ့ၢ်ဒၣ်နၤယၤပမူပဒါကိးဂၤဒဲး လၢပကဘၣ်မၤလီၤ. ပပှၤကလုာ် ပမ့ၢ်တကဲထီၣ်တၢ်ဃူတၢ်ဖိးလၢပပှၤကလုာ်အဂီၢ်န့ၣ် ပသုတကဲထီၣ်တၢ်လီၤမုၢ်လီၤဖးတဂ့ၤ. ဒီးပကဲထီၣ်ပမၤဂ့ၤပပှၤကလုာ် မ့ၢ်တသ့ဘၣ်ဆၣ်နာ်က့န့ၣ် ပသုတမၤအၢပပှၤကလုာ်, ဒီးပတဲဂ့ၤပှၤဂၤမ့ၢ်တသ့နာ်က့ ပသုတတဲဟးဂီၤတဂ့ၤ, ပမၤဃံထံမ့ၢ်တသ့နာ်က့ သုတမၤကဒုထံတဂ့ၤန့ၣ် မ့ၢ်ဝဲဒၣ်ပမူပဒါလၢပကဘၣ်ဆိကမိၣ်အီၤ, ဒီးမ့ၢ်ဝဲဒၣ်ပမူပဒါလၢပကဘၣ်လဲၤန့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲန့ၣ် တၢ်ဂ့ၢ်ဝဲန့ၣ်လီၤ. အဃိသတးန့ၣ် ပကကွၢ်တၢ်ထံထံ ဒီးဆိကမိၣ်တၢ် ခါဆူမဲာ်ညါဆၢကတီၢ်အဂီၢ်န့ၣ် မ့ၢ်ဒၣ်ကညီဖိမိၢ်ဖိကိးဂၤဒဲး အမူအဒါလၢတၢ်ဃူတၢ်ဖိးအဂီၢ်လီၤ. ပမ့ၢ်အိၣ်ဃူအိၣ်ဖိးန့ၣ် ပမၤသကိးတၢ်သ့လီၤ. ပှၤအိၣ်ဃူဒီးပှၤထံၣ်အီၤတမံၤ, ပှၤတအိၣ်ဃူဒီးပှၤထံၣ်အီၤတမံၤ, ဟီၣ်ခိၣ်ဒိၣ်ပၢတဘၣ်လိာ် အိၣ်ယွၤတ့မုၢ်ဖိတဒ်သိးဘၣ်. အဃိသတးန့ၣ် မ့ၢ်တၢ်တခါလၢ ပကဘၣ်ဆိကမိၣ် ဒီးမ့ၢ်တၢ်တခါလၢအလီၤကမၢကမၣ်န့ၣ်လီၤ. ဘၣ်ဆၣ်ဒီးပကမၤသကိးအီၤဆူမဲာ်ညါလီၤ. တၢ်ဘျုးဒိၣ်မးလၢသုဟ့ၣ်ဂံၢ်ဘါယၤလၢ တၢ်ဂ့ၢ်ဝဲန့ၣ်လီၤ. အဃိသတးန့ၣ် တၢ်ဘျုးလီၤ.